ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်နီၤ, တဂီၤညါယက update ဂုာ်က့ၤ ဒီပုၢ်ဒီဝဲၢ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ဃးဒီးဖဲမနၤနီၤ မြဝတီ မ့ၣ်ပိၢ်ပိၢ်ထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ယိၤအတၢ်ကစီၣ်န့ၣ် ကွဲးလီၤဝဲဒၣ်တဘျုးခါညါ ဘၣ်ဃးဒီးတၢ်ဂ့ၢ်တခါအံၤန့ၣ် တခါခါဒီးကွဲးဝဲဒၣ် တၢ်ဂ့ၢ်ဒုးတလီၤဆီတလီၤဆီလိာ်သးဒိၣ်ဒိၣ်ဘၣ်, ဘၣ်ဆၣ်နာ်က့ဒီး မ့မ့ၢ်လၢ Thairath Online န့ၣ် အဝဲကွဲးဝဲလီၤဆီန့ၢ်ပှၤဂၤတစဲး, Thairath Online န့ၣ် အဝဲသူဝဲဒၣ် တဲဝဲဒၣ်လၢခီနီၤ แม่สอดผวา บึ้มสองจุด กลางเมืองเมียวดี คาร์บอมบ์สนั่นครั้งสองในรอบปี နီၤ အဝဲ Thairath Online န့ၣ် အဝဲသူဝဲဒၣ်လၢ car bomb နီၤ, တၢ်လၢ car bomb န့ၣ် ယဆိကမိၣ်သးသုသ့ၣ်ညါလီၤ, အကဲဝဲဒၣ်မ့ၣ်ပိၢ်လၢဘၣ်တၢ်ပာ်လီၤဃာ်ဝဲဒၣ်လၢကါပူၤ, ဝံၤဘျီန့ၣ်ဒီး ဘၣ်တၢ်နီထီၣ်ကါ, ဝံၤဘျီန့ၣ် လဲၤပတုာ်ဝဲဒၣ်တၢ်လီၢ်လၢ နီၤ အဲၣ်ဒိးဟ့ၣ်မ့ၣ်ပိၢ်လၢကါပူၤသ့ၣ်တဖၣ် ကပိၢ်ထီၣ်ဝဲဒၣ်အလီၢ်န့ၣ်လီၤ. အဝဲန့ၣ်ပကိးဝဲဒၣ်လၢ car bomb နီၤ, Thairath Online သူဝဲဒၣ်လၢ car bomb တဲဝဲဒၣ် နီၤ ပိၢ်ထီၣ်ဝဲဒၣ်တၢ်လီၢ်ခံတီၤ လၢမြဝတီအဝ့ၢ်ပူၤ, ဒီးအဝဲအံၤန့ၣ် တဲဝဲဒၣ် မ့ၢ်ဝဲဒၣ် car bomb ခံဘျီလၢတနံၣ်အတီၢ်ပူၤန့ၣ်လီၤ. အခီပညီန့ၣ်ဒီး car bomb န့ၣ် ကဲထီၣ်သးလၢအပူၤကွံာ်န့ၣ် တဘျီလံ လီၤဂာ်ဘၣ်ယၤဖဲလါအ့ဖြ့ၣ်တနံၣ်ညါအံၤ နီၤ ဒီးဖဲလါအီးကထိဘၢၣ် ကဲကဒီးဝဲဒၣ်တဘျီလံ နီၤ, အဝဲန့ၣ်မ့ၢ်ဝဲဒၣ် Thairath Online အတၢ်ကစီၣ်ခိၣ်တီ နီၤ, ဘၣ်ဆၣ်နာ်က့ဒီးန့ၣ် အဝဲန့ၣ် ယကတဲပၠးဂုာ်သုလၢ အဝဲဒၣ် Thairath Online အတၢ်ကစီၣ်ခိၣ်တီလီၤ. ဘၣ်ဆၣ်နာ်က့ တၢ်ကစီၣ်လၢယဟံးန့ၢ်ခီန့ၣ် ယဟံးန့ၢ်ကဒီးဝဲဒၣ်လၢ Manager Online နီၤ, Manager Online ကွဲးလီၤဝဲဒၣ်တၢ်ကစီၣ်တခါအံၤ update ဝဲဒၣ်ဖဲတဂီၤညါအံၤလီၤ. နီၤ ကွဲးလီၤဝဲဒၣ်အတၢ်ကစီၣ်ခိၣ်တီတဲဝဲဒၣ် พบบึ้มปริศนากลางเมืองเมียวดีเกิดต่อเนื่อง ไล่ตั้งแต่ฐาน BGF เชิงสะพานไทยพม่า နီၤ တဲဝဲဒၣ်လၢဘၣ်တၢ်ထံၣ်ဝဲဒၣ်မ့ၣ်ပိၢ် နီၤ လၢ ဝံသးစူၤ နီၤ မ့ၣ်ပိၢ်ပိၢ်ထီၣ်ဝဲဒၣ် နီၤ လၢမြဝတီအဝ့ၢ်ပူၤန့ၣ် နီၤ ကဲထီၣ်ဝဲဒၣ်အသး နီၤ စးထီၣ်ဝဲဒၣ်လၢတၢ်လီၢ်လၢအဘူးလိာ်သးဒီး BGF အတၢ်လီၢ် ဒီးလဲၤတုၤဝဲဒၣ်လၢ တိၤ နီၤ ပယီၤ ဒီးတိၤအတၢ်ရ့လိာ်မုာ်လိာ်အခိၣ်ထံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲတဂီၤညါအံၤ 16, 12, 2022 ဂီၤခီ 8 နၣ်ရံၣ် 56 ပနံးန့ၣ်လီၤ. ဒီး Manager Online ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် လီၤဆီန့ၢ်ပှၤဂၤတစဲးဖိ, လီၤဆီဒ်လဲၣ် တၢ်ကစီၣ်မဟါန့ၣ် ဟးထီၣ်လၢကိးတီၤဒဲး နီၤ တၢ်ကစီၣ်သန့တဘျုးခါညါ ကွဲးဝဲဒၣ်မ့ၣ်ပိၢ်န့ၣ် ပိၢ်ထီၣ်တၢ်တၢ်ထဲခံဖျၢၣ်လီၤ. ဘၣ်ဆၣ်သနာ်က့ နီၤ Manager Online ကွဲးလီၤဝဲဒၣ်တၢ်ကစီၣ်တဂီၤညါအံၤ ပိၢ်ထီၣ်သၢဖျၢၣ်တဲဝဲဒၣ် နီၤ သၢဖျၢၣ် ကဲ ပကလဲၤကွၢ်ကွၢ် Manager Online ကွဲးဝဲဒၣ်ဒ်လဲၣ်န့ၣ်လီၤ. တဲဝဲဒၣ်ဒ်အံၤ คืบหน้าบึ้มปริศนากลางเมืองเมียวดี နီၤ တဲဝဲဒၣ် တၢ်ဂ့ၢ်ပိာ်ထွဲထီၣ်အသး လၢမ့ၣ်ပိၢ်ပိၢ်ထီၣ်ဝဲဒၣ် လၢမြဝတီအဝ့ၢ်ပူၤ နီၤ ကွဲးကဒီးဝဲဒၣ် พบเกิดต่อเนื่องทั้งจุดที่ตั้งกองกำลัง BGF နီၤ တဲဝဲဒၣ်မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်လၢ BGF နီၤ အရူလီၢ်တတီၤ ဝံၤဘျီန့ၣ် နီၤ တိၤခိၣ်ထီ ယိၤဒီးပယီၤအတၢ်ရ့လိာ်မုာ်လိာ်အတိၤ နီၤ ခိၣ်ထီ အဝဲန့ၣ်ခံတီၤတတီၤ ဒီးသၢတီၤတတီၤန့ၣ် တဲဝဲဒၣ် ပှၤဆါတၢ်အလီၢ်တတီၤ နီၤ ဒီးတဲဝဲဒၣ်လၢအပူၤကွံာ်န့ၣ် ဖဲလါအ့ဖြ့ၣ် နီၤ မ့ၣ်ပိၢ်ဒ်အံၤ ကိးဝဲဒၣ်လၢ car bomb န့ၣ် ပိၢ်ထီၣ်စ့ၢ်ကီးဝဲဒၣ်ဖဲတိၤခိၣ်ထီအံၤတဘျီလံန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီဖးလၢ် နီၤ ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ် နီၤ လၢကီၢ်ဆၢ ဝ့ၢ်မဲဆီးလၢတၢ်အကီၢ်ရ့ၣ်အပူၤန့ၣ် နီၤ ပာ်ဖျါထီၣ်ဝဲဒၣ် ယိၤတဲဝဲ ความคืบหน้า နီၤ တၢ်ကစီၣ်ပိာ်ထွဲထီၣ်အခံ နီၤ ပိာ်ထွဲထီၣ်အခံလၢမ့ၣ်ပိၢ်ပိၢ်ထီၣ်ဝဲဒၣ် လၢမြဝတီအဝ့ၢ်လၢကညီကီၢ် နီၤ ဖဲမုၢ်ဟါလီၤ ဖဲ 15 သီမဟါတနံၤ နီၤ လၢအလိၤလီၤဝဲဒၣ်သးဒီးဝ့ၢ်မဲဆီးန့ၣ် တဲဝဲဒၣ် မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ် ဘၣ်တၢ်သ့ၣ်ညါက့ၤလၢခံန့ၣ် ပိၢ်ထီၣ်ဝဲဒၣ်သၢဖျၢၣ်န့ၣ်လီၤ. ယိၤကွဲးဝဲဒၣ်ဒ်အံၤ နီၤ ယကဖးပၠးသုခဲကီး သုကတဲဘၣ်ဖုးလၢယကးကီး နီၤ တဲဝဲဒၣ်လၢ แจ้งถึงความคืบหน้ากรณีเหตุระเบิดปริศนาในฝั่งเมืองเมียวดี รัฐกะเหรี่ยง เมียนมา ตรงข้ามอำเภอแม่สอด ช่วงค่ำวันที่ 15 ตุลา 65 ที่ผ่านมา ว่าเป็นเหตุระเบิดที่เกิดขึ้นต่อเนื่องถึงสามครั้ง နီၤ ပိာ်ထီၣ်ဝဲဒၣ်ခဲလၢာ်န့ၣ် သၢဘျီညါန့ၣ်လီၤ. တိခိၣ်တဖျၢၣ်န့ၣ် တဲဝဲဒၣ် နီၢ်ကဲထီၣ်ဝဲဒၣ်သးဖဲဟါခီလီၤ နီၢ်တၢ်လီၢ်န့ၣ် ကိးဝဲဒၣ်လၢမူၤထံဟၣ် နီၢ် ကရူၢ်ယဲၢ် မ့ၢ်မတၤဒ်လဲၣ် ကိးဝဲဒၣ်ကန့ၣ် ဘူးလိာ်သးဒီး hotel တဖျၢၣ် ကိးဝဲဒၣ် hotel တဖျၢၣ်န့ၣ် အမံၤလၢ ငွေစင်ကြား နီၢ် ငွေစင်ကြား အ hotel တဘူးတယံၤဘၣ်နီၢ်. ဝံၤဘျီန့ၣ်ဒီး တဲဝဲဒၣ်တၢ်လီၢ်တတီၤန့ၣ် ဘူးလိာ်စ့ၢ်ကီးအသးဒီး BGF နီၢ် အရူတဖျၢၣ် တဲဝဲဒၣ်ဒ်န့ၣ် ယိၤကွဲးဝဲဒၣ်ဒ်အံၤ ซึ่งตั้งอยู่ใกล้กับสำนักงานกองกำลังป้องกันชายแดน BGF ฝ่ายควบคุมกฎระเบียบ နီၢ် အဝဲန့ၣ် BGF အရူတၢ်မၤလီၢ်တတီၤ အဃိသတးန့ၣ် တဲဝဲဒၣ်တၢ်တတီၤအံၤန့ၣ် ယိၤကွဲးဝဲဒၣ်လၢ ส่งผลให้เกิดเพลิงลุกไหม้ ได้รับความเสียหาย အဝဲအံၤန့ၣ် တဲဝဲဒၣ် မ့ၣ်အူအူအီၣ် နီၢ် မ့ၣ်အူအူအီၣ် မ့ၣ်ပိာ်ထီၣ်ဝံၤဘျီန့ၣ် မ့ၣ်အူအူအီၣ် နီၢ် ဒီးတၢ်ဟးဂူာ်ဟးဂီၤသ့ၣ်တဖၣ် ကဲထီၣ်ဝဲဒၣ်န့ၣ်လီၤ. အဝဲန့ၣ်တိခိၣ်တဖျၢၣ်နီၢ် ဖဲ ငွေစင်ကြား အ hotel နီၢ် ဒီးဘူးလိာ်သးစ့ၢ်ကီးဒီး BGF အရူတတီၤန့ၣ်လီၤ. အဝဲန့ၣ်တိခိၣ်တဖျၢၣ် ဝံၤဘျီန့ၣ် ခံဖျၢၣ်တဖျၢၣ် နီၢ် တၢ်ဆၢကတီၢ်န့ၣ် ကွဲးဝဲဒၣ်ဖဲ 6 နၣ်ရံၣ်မံးနံး 50 နီၣ်ဆိလီၤ. နီၢ် မ့ၣ်ပိာ်ပိာ်ထီၣ်ဝဲဒၣ်ခံဖျၢၣ်တဖျၢၣ်န့ၣ် ဖဲ 6 နၣ်ရံၣ် အမံးနံး 50 ခီပညီဖဲမဟါတနံၤနီၢ် ဟါခီလီၤ 6 နၣ်ရံၣ်မံးနံး 50 န့ၣ် ခံဖျၢၣ်တဖျၢၣ်န့ၣ် အဝဲပိာ်ထီၣ်ဝဲဒၣ်လၢပှၤဆါတၢ်လီၢ်တတီၤအမံၤဝဲဒၣ်လၢ မံမံ store နီၢ် မံမံ store အံၤန့ၣ် နီၢ် အဝဲအိၣ်ဝဲဒၣ်လၢပယ့ၣ်နီၣ်အကျဲမုၢ်ကပၤ နီၢ် ပယ့ၣ်နီၣ်အကျဲမုၢ်ကပၤ ဘူးလိာ်အသးဒီး ပယီၤဒီးယိၤအတၢ်ရ့လိာ်မုာ်လိာ်အတိၤတိခိၣ်တဘိ အဃိသတးန့ၣ် တဲဝဲဒၣ်မ့ၣ်ပိၢ် ဖဲအပိာ်ထီၣ်ဝဲဒၣ်ဖဲအံၤတဖျၢၣ်အံၤန့ၣ် နီၢ် ကါလၢအပတုာ် အိၣ်ဘူးဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် ဟးဂူာ်ဟးဂီၤဝဲဒၣ် ဒီးမ့ၣ်အူအူအီၣ်ဝဲဒၣ် ကါန့ၣ်ဟးဂီၤဝဲဒၣ်ဒီတဘ့ၣ်ညါန့ၣ်လီၤ. ဒီတခိၣ်ညါန့ၣ်လီၤ. အဝဲအံၤန့ၣ် ဘၣ်တၢ်တယာ်ဝဲဒၣ်လၢကမ့ၢ်ဘၣ်ဖုး car bomb နီၢ် ဖဲတၢ်လီၢ်တတီၤအံၤန့ၣ် ဝံၤဘျီန့ၣ် သၢဖျၢၣ်တဖျၢၣ်န့ၣ် နီၢ် ကဲထီၣ်ဝဲဒၣ်အသးလၢတၢ်အီၣ်အလီၢ်တတီၤ ကိးဝဲဒၣ်လၢ ဒီးစးမး နီၢ် အတၢ်အီၣ်လီၢ် အဘူးလီၤဝဲဒၣ်အသးဒီး bank တဖျၢၣ်န့ၣ် ကိးဝဲဒၣ်လၢ ကမ်ဘီစး နီၢ် အ bank အဝဲန့ၣ် မ့ၣ်ပိၢ်သၢဖျၢၣ်တဖျၢၣ် ကဲထီၣ်ဝဲဒၣ်အသး နီၢ် လၢတၢ်အီၣ်လီၢ်တတီၤအံၤ လၢအဘူးလီၤသးဒီး bank တဖျၢၣ် ကိးဝဲဒၣ်မံၤလၢ ကမ်ဘီစး န့ၣ်လီၤ. နီၢ် တၢ်လီၢ်ဝဲန့ၣ် ယလဲၤဒ်အံၤလဲၤဘၣ်တဒူၣ်ဘျီညါက့ၤ မ့ၢ်ဝံၤဒံးဘၣ်ဆၣ်နာ်က့ဒီး ကျဲမုၢ်ကျဲဘိ တၢ်လီၢ်တၢ်ကျဲ ကိး bank မ့ၤကိးတၢ်အီၣ်လီၢ်မ့ၤသ့ၣ်ညါနီတတီၤဘၣ်. နီၢ် တၢ်တမ့ၢ်လဲၤတလီၢ်လီၢ်တလီၢ်လီၢ်ဘၣ်. မ့မ့ၢ်တဲလၢဝ့ၢ်မဲဆီးပူၤဒီး တယာ်ကွၢ်ဒုးဘၣ်ဒီးကဘၣ်ဒိၣ်ခိၣ်ဒိၣ်ဆံးဒံး နီၢ် မ့ၢ်လၢရၤမတံမ့ၢ်ဝံၤဒံးဒုးတယုၢ် နီၢ် ဝံၤဘျီန့ၣ် တၢ်ကစီၣ်ကဲထီၣ်ဝဲဒၣ်သးဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၢ် လၢယိၤတကပၤ နီၢ် ယိၤဘံၣ်ဘၢလၢဝ့ၢ်မဲဆီးတကပၤန့ၣ် တယာ်ဝဲဒၣ် ယိၤကွဲးဝဲဒၣ် ระบุว่า คาดว่าระเบิดดังกล่าวเป็นระเบิดแสวงเครื่อง เบื้องต้นยังไม่ทราบว่ามีผู้เสียชีวิตและได้รับบาดเจ็บ แต่เจ้าหน้าที่ฝ่ายทหารเมียนมาร่วมกับตำรวจเมียวดีและหน่วยงานสันติบาลเข้าไปตรวจสอบที่เกิดเหตุ နီၢ် အဝဲအံၤန့ၣ်လၢယိၤတကပၤန့ၣ် တယာ်ဝဲဒၣ် ကမ့ၢ်ဝဲဒၣ်မ့ၣ်ပိၢ်လၢဘၣ်တၢ်ပာ်လီၤဃာ်ဝဲဒၣ်တၢ်ဆၢကတီၢ် နီၢ် မ့မ့ၢ်လၢတၢ်သံတၢ်ဘၣ်ဒိဘၣ်ထံးခီန့ၣ်ဒီး ဒ်သိးဒီးယတဲဖဲမဟါန့ၣ်လီၤ. နီၢ် တဘၣ်တၢ်သ့ၣ်ညါ အနီၣ်ဂံၢ်နီၣ်ဒွးနီတမံၤဒံးဘၣ်. ဒီးတုၤမ့ၢ်လၢတၢ်ကဲထီၣ်သးဝံၤဘျီန့ၣ်ဒီး နီၢ် တၢ်ကစီၣ်ကွဲးဝဲဒၣ်လၢပယီၤအသုးပယီၤအပၢၤကီၢ်ဒီး BGF သ့ၣ်တဖၣ်န့ၣ် နုာ်လီၤဝဲဒၣ်လၢတၢ်လီၢ်တၢ်ကျဲလၢတၢ်ကဲထီၣ်ဝဲဒၣ်သးလီၢ် ဒီးကျိဒီးဝၣ်သ့ၣ်တဖၣ်ပှဲၤထးကလးန့ၣ်လီၤ. အခီပညီန့ၣ် လဲၤနုာ်လီၤမၤနီၣ်မၤဃါ နီၢ် လူၤပံာ်ကျဲ တၢ်ကစီၣ်ဘၣ်တခါခါန့ၣ် ကွဲးဝဲဒၣ်လၢပံာ်ဃာ်ကျဲ နီၢ် အိၣ်ဒီးတၢ်သမံသမိးတပျၢ်ဃီန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးဒ်အံၤန့ၣ် နီၢ် ပကိးဝဲဒၣ်လၢ car bomb န့ၣ် လၢအပူၤကွံာ်န့ၣ် နီၢ် ကဲထီၣ်တ့ၢ်လံအသး နီၢ် ဖဲလါအ့ဖြ့ၣ် 23 သီ 2022 နီၢ် ဖဲတၢ်ရ့လိာ်မုာ်လိာ်အတိၤတိခိၣ်တဘိန့ၣ် နီၢ် ကဲထီၣ်တ့ၢ်လံအသးတဘျီ တဲဝဲဒၣ်ဒ်န့ၣ် နီၢ် အဃိသတးဒီးန့ၣ်ဒီး တဲဝဲဒၣ်တၢ်တဘျီန့ၣ် သနာ်က့ ပှၤမ့ၣ်ပိၢ်သီၣ်ကထြုးသီၣ်ဘးလီၤထံၣ်န့ၣ် နီၢ် ပှၤအိၣ်လၢဝ့ၢ်မဲဆီးပူၤန့ၣ် နၢ်ဟူမးဝဲဒၣ် နၢ်ဟူဝဲဒၣ်တၢ်သီၣ်တၢ်သဲမ့ၣ်ပိၢ်သီၣ်သ့ၣ်တဖၣ်န့ၣ် ဆးဆံးဒ့ၣ်ကလးကိးဖျၢၣ်ဒဲး နီၢ် ဝံၤဘျီန့ၣ်ဒီး တဲဝဲဒၣ်တၢ်တဘျီန့ၣ် နီၢ် ခီဖျိလၢမ့ၣ်ပိၢ်အသဟီၣ်န့ၣ် တဲဝဲဒၣ် အဝဲပှၤဆါတၢ်အလီၢ်တၢးလၢအဝဲတကဆူးတကဆူးသ့ၣ်တဖၣ်န့ၣ် တဲဝဲဒၣ်အူအီၣ်ဝဲဒၣ်နီၤဖးဆါညါ တၢ်တဘျီညါန့ၣ် ယိၤတဲဝဲဒၣ်လၢ ร้านค้าอาคารพาณิชย์บริเวณด่านเกิดเพลิงไหม้ มีอุปกรณ์ทำงานของเจ้าหน้าที่ได้รับความเสียหายอย่างหนัก အဝီဖဲန့ၣ်န့ၣ်ဒီး တဲဝဲဒၣ်တၢ်အူအီၣ်နီၤ တၢ်ဟးဂူာ်ဟးဂီၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်ဒီး Manager Online အတၢ်ကစီၣ်န့ၣ် ကွဲးဝဲဒၣ်ထဲထဲအံၤလီၤ. အဃိသတးဒီးန့ၣ် ယဟဲ update ပၠးဂုာ်တမူတကိးသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတဘျီကဒီး Manager Online ကွဲးဝဲဒၣ်သၢဖျၢၣ်နီၤ သၢဖျၢၣ် တမ့ၢ်ခံဖျၢၣ်ဘၣ် မ့ၢ်တုၤလဲၣ် တမ့ၢ်တုၤလဲၣ်ဒုးတဲတဘၣ်ဘၣ်နီၤ တိခိၣ်တဖျၢၣ်န့ၣ် ဒ်သိးယတဲမုၢ်ကီၢ်န့ၣ် ဖဲအဝဲဒၣ် ငွေစင်ဂျာ အ hotel နီၤ ဘူးလိာ်သးဒီး ငွေစင်ဂျာ hotel ဒီးတၢ်လီၢ်ဝဲန့ၣ် ဘူးစ့ၢ်ကီးဒီး BGF အရူတဖျၢၣ်စ့ၢ်ကီး ခံတီၤတတီၤန့ၣ် မံမံ store နီၤ မံမံ store န့ၣ် အိၣ်ဘူးလိာ်သးဒီး တၢ်ရ့လိာ်မုာ်လိာ်အတိၤ တိခိၣ်တဘိ နီၤ သၢတီၤတတီၤန့ၣ် နီၤ တၢ်အီၣ်အလီၢ်တတီၤကိးဝဲဒၣ်လၢ ဒီးစးမး နီၤ အတၢ်အီၣ်လီၢ် ဒီးအဝဲအံၤ ဘူးစ့ၢ်ကီးဒီး bank တဖျၢၣ်ကိးဝဲဒၣ်လၢ ကမ်ဘီစး အ bank န့ၣ်လီၤ. အဝဲန့ၣ်မ့ၣ်ပိၢ်ပိၢ်ထီၣ်ဝဲဒၣ်သၢဖျၢၣ် ဒ်သိးဒီး Manager Online အတၢ်ကစီၣ်ပာ်ဖျါဝဲဒၣ်အသိး ယဟဲတဲပၠးဂုာ် ပှၤကွၢ်ယတၢ်ကစီၣ်သ့ၣ်တဖၣ်လၢတဂီၤညါအံၤ တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.